အဆိဒီးဆၢဂ့ၤဆၢဝါသးမိၢ်ပၢ်သရၣ်သမါကိးဂၤဒဲးလီၤ. အဝဲ တနံၤညါ နံၣ်ထီၣ်သီ ဒီး နံၣ်ထီၣ်သီတလါ တဘျုးသီကလံ အသးဆံဘျဲၣ်လံနီၤ. အဃိန့ၣ် ဆၢဂ့ၤဆၢဝါသု မ်နံၣ်အသီလါသီကဟဲကၠီန့ၣ် ပှၤတၢ်ဆၢဂ့ၤဆၢဝါကိးဂၤဒဲးလီၤ. အဃိန့ၣ် ဖုတဘျုးကအ့ၣ်ဒီးတဲဒၣ်လီၤ. အဃိန့ၣ် ယနၢ်ဟူဘၣ် မ့ၢ်က ပဝဲတဂၤ ယပာ်လၢဝဲလီၤမး. ဘၣ်ဆၣ်နာ်က့ အကၢ်ဒုး တၢ်စံးတၢ်ကတိၤအဖီခိၣ်ဒုး ပာ်ယၤဝဲလၢၤဘၣ်, အပာ်ယၤလၢဘုၣ်လၢၤဘၣ်. နာ်က့ဒီး အဆိကမိၣ်အၢဆိကမိၣ်သီယၤလီၤ. ဒဲကဲပှၤ အဃိန့ၣ်ဒီး လၢတၢ်အိၣ်သးဖီခိၣ်ဒုးဒီး ဘ့ၣ်ဒီး တဲဟ့ၣ်ဂံၢ်ဘါလိာ်သး တဂၤတဂၤ မ်ပတဆိကမိၣ်အၢဆိကမိၣ်သီလိာ်သးတဂ့ၤ. ယပာ်ဒ်သိးယဝဲၢ် ပကိးအမံၤလၢန့ၣ် ပကိးဝဲအမံၤလၢပသုးခိၣ်ယလၤ တဲလၢယၤ ယမၤအီၤ YouTube န့ၣ် သံကွၢ် ပှၤကိးဂၤဒဲး ဖုတဘျုးအံၤ မၤ YouTube တဘၣ်ဘၣ်, အတတ့ဒီး YouTube နီတဖျၢၣ်ဘၣ်. အိၣ်ဒီးလဲၤ လဲၤတခါလီၤ. လဲၤဒီးမ့ၢ်န့ၢ်ဒီးဝံၤ မ့ၢ်တန့ၢ်ဒီးဝံၤလီၤ. န့ၣ်ဒီးတဲဒ်န့ၣ် အဃိန့ၣ်ဒီး အဝဲတဲယၤလၢ ယအိၣ်ဃူတမျၢ် ယအိၣ်ဃူမတၤလဲၣ် ယတသ့ၣ်ညါဘၣ်. အနီၢ်န့ၣ် ဘ့ၣ်ဒီးတဲအီၤဒ် ပပှၤကလုာ်ပှၤကညီအံၤန့ၣ် ထံဖိကီၢ်ဖိကမျၢၢ်ဖိတူၢ်ဘၣ်တၢ်အါလံ. ဒီး တၢ်အိၣ်သးဖီခိၣ်န့ၣ် ထံဖိကီၢ်ဖိကမျၢၢ်ဖိန့ၣ် ကဲဆဲးကျိးဒီးပှၤန့ၣ် ယဲဒ်ဒီးတဲဘၣ် ဒီဒူၣ်ဒီထၢ လၢတၢ်အိၣ်သးဖီခိၣ်ဒ်န့ၣ် ကမျၢၢ်ဖိန့ၣ် တမ့ၢ်ဖဲတဂၤခံဂၤ တၢ်ဆၢတၢ်မ့ၢ် အဂၤလၢကယၤလၢကထိ အဃိန့ၣ် လၢတၢ်အိၣ်သးဖီခိၣ်န့ၣ် ကမျၢၢ်ဖိလၢတဲဝဲလၢတၢ်ခါတဘၣ်ဘၣ်န့ၣ် တဂၤမးတအိၣ်ဘၣ်. ယထံၣ်လၢကီၢ်ပူၤန့ၣ် ဘၣ်ဆၣ်နာ်က့န့ၣ် ယအဲၣ်ဒိးတဲဘၣ်ကၠီၤသူကၠီၤဝါ အဝဲသ့ၣ်တဲမးတဘူၣ်ဘၣ်. နဘၣ်ဖျါတၢ်မံၤမးတဘူၣ်လၢပှၤဒိလၢတဲဒီး တမ့ၢ်ထဲအဝဲ ဟီၣ်ကဝီၤဖဲ အဝဲသ့ၣ်ကိးဝဲ တၢ်လၢ သုးခိၣ်အဲၣ်ခွံပှၤကိးဝဲဒၣ်တမျၢ်ခိၣ်န့ၣ် ဟီၣ်ကဝီၤတမ့ၢ်ဘၣ်. ဒ်လီၤလၢဘျဲးလၢတဝဲၢ်လီၤ လၢတဝဲၢ်ခံန့ၣ် ကမျၢၢ်ဖိန့ၣ်ဆဲးကျိးပှၤ အတက့ၢ်လၢတၢ်အိၣ်သးန့ၣ် အဝဲသ့ၣ် တၢ်ဟူးတၢ်ဂဲၤ လၢတၢ်သးဖီခိၣ်န့ၣ် ပှၤတဲပှၤဒ်န့ၣ်လီၤ. ဒီးပမ့ၢ်ကွၢ်က့ၤဒီးခဲအံၤ ယတဲက့ၤဒီး ယဝဲၢ် ယပာ်လၢဝဲၢ်မး, မ့ၢ်တဒီပုၢ်ဒီဝဲၢ်က့ ယပာ်လၢဝဲၢ်, ယပာ်ကဲအီၤလီၤ. ပသုးခိၣ်ယလၤ, ကၠီယလၤ, ယကိးနၤလၢဝဲၢ် လၢကၠီ နတဲဒီးယန့ၣ် အဆူၣ်ထဲလဲၣ်အကိၢ်ထဲလဲၣ်ဟီဒီး ယတပာ်လီၤနကလုၢ်ဘၣ်. ဒ်သိးနမုၢ်လၢ်ဒီး နဆၢမုၢ်လၢ်ဒီးနဆၢသ့ၣ်ညါန့ၣ် ယဆၢ လၢပှၤလၢကရၤလီၤတၢ်ကစီၣ်န့ၣ် ယဆၢလီၤ. ယၤဒုးယတရၤလီၤနကလုၢ်လၢယကစၢ် page ဘၣ်, ယကစၢ် Facebook ဘၣ်. ဘၣ်ဆၣ်က့န့ၣ် ယအဲၣ်ဒိးတဲလၢ တၢ်ခဲလၢာ်ခဲဆ့န့ၣ် နမ့မ့ၢ်ပှၤကညီ နမၤပှၤကညီတၢ်မၤန့ၣ်ဝံၤလီၤ. အဃိန့ၣ် နတဲလၢယကဲ KTLA, KTLA န့ၣ် ပှၤကိးဝဲဖုလၢကလၢဝဲကျိာ်လီၤ. ဘၣ်ယၤနကဲတၢ်ပၠွဲနံၣ်အလါပှဲၤ KTLA ဒီး အခီပညီမး တဘ့ၣ်လီၤဆ့ကၤဖိ, ဘ့ၣ်လီၤဆ့ကၤတကဲဖိဝံသးစူၤလီၤ တၢ်ကိၢ်ဘၣ်. အဃိန့ၣ်ယအဲၣ်ဒိးတဲနၤဒ်အံၤ, တၢ်လၢ K န့ၣ်ကီၢ်, T န့ၣ်ကဲသူ, L န့ၣ်ကဲလ့ၤ, ကီၢ်သူလ့ၤ, A တဖျၢၣ်န့ၣ် army, အခီပညီလၢပှၤကညီကျိာ်ဟီဒုန့ၣ် မ့ၢ်ဘၣ်ယၤ ပှၤရ့အါတက့ၢ်လၢဖျ ဒီးကၠိဖျိဒီးတၢ်လီၤ. KTLA တဖျၢၣ်လၢ်ဒီးအခီပညီလၢပှၤကညီကျိာ်, ထၢက့ၤဝဲတသ့အခီပညီ, ဒီးအဝဲတပၢၢ်လၢကျဲဒ်လဲၣ်အံၤဒီးသံကွၢ် တၢ်လၢ KTLA န့ၣ် အခီပညီန့ၣ် ကီၢ်သူလ့ၤသုးမုၢ်ဒိၣ်လီၤ. အတလီၤဆီနီကျဲနီတဘိဘၣ်. ယအဲၣ်ဒိးတဲဒ်န့ၣ်မး, မ့ၢ်ဒီးလၢကီၢ်သူလ့ၤသုးမုၢ်ဒိၣ် KTLA သုးခွဲးမ့ၢ်တဘၣ်ဘၣ်န့ၣ် ဖျီၣ်ပၠးသုးခိၣ်ဖျီဖျၢၣ်ထံဧါ. ခိၣ်ဖျီၣ်အံၤ, ခိၣ်ဖျီၣ်အံၤ, တၢ်လၢခိၣ်ဖျီၣ်ဖျၢၣ်အံၤန့ၣ် တမ့ၢ်လၢ တၢ်နီတမံၤ, န order နန့ၣ်ဒီဒူၣ်အမဲရကၤကီၢ်အံၤ, ခိၣ်ဖျီၣ်အံၤ ဘၣ် order နလဲၤလဲၤလီၤ. တၢ်ရဲၣ်အံၤန့ၣ် နလၢ ပျၢ်လီၤစဲန့ၣ် နမ့ၢ် ပှၤ editor နၤဒီး နမ့ၢ် ပှၤတၢ်မနုၤန့ၣ် နမၤဒီး အဖျါယဲအံၤလီၤ. နဆိကမိၣ်အံၤလီၤ. ကယဲၢ်နဘုဒဲန့ၣ် နဆိကမိၣ်အံၤလီၤ. နတဲယၤလၢညါဒီး နအိၣ်ဒီးခရူၣ်ဒီးခရၣ်မတၤ, တၢ်ရဲၣ်အံၤ ဆိကမိၣ်ကွၢ်မ့ၢ်ထံ ဆၢကတီၢ်ခဲအံၤ new generation တမ့ၢ် old school ဘၣ် new school တၢ်ရဲၣ်လၢပှၤကွၢ်ဒီးပှၤအ့ၣ်ဒီးမၤန့ၣ် ပှၤ edit ဒီးဝဲ ပှၤ print ဒီးဝဲန့ၣ်ခဲလၢာ်လီၤ. ဘၣ်ဆိကမိၣ်နီတမံၤဘၣ်နီဝဲ. အဃိန့ၣ် နဘုဒီးတဲနၤ သုးခိၣ်ယဲလး ယဘၣ်လုၢ်ဘၣ်ပှ့ၤနၤ, ယကိးနၤလၢသုးခိၣ်ဒံး, ဘၣ်ဆၣ်နာ်က့န့ၣ် နပုၢ်ဒုးတကဲတၢ်ပၢၢ်ဆၢဘၣ်, တကဲသုးဘၣ်, နပုၢ်တက့ၤဒိးအီၣ်သးပယီၤစုပူၤနီတဘျီလၢၤဘၣ်. မ့ၢ်နၤန့ၣ် နက့ၤလ့ဝ့ၢ်လီၤ, နက့ၤဒိးအီၣ်လီၤသးလၢပယီၤစုပူၤဝံၤလံ. ခီဖျိလၢနမါန့ၣ် ပယီၤဆ့ဆီၣ်နၤတခါလၢ နမ့ၢ်ဒၣ်က့ၤလီၤဘၣ်, ပယီၤကဖီၣ်နမါ, ပယီၤကဒိးသံနမါ, ပယီၤကမၤယဲ နဲန့ၣ် နတမ့ၢ်ပိာ်ခွါတဂၤလၢသဒံ လီၤတံၢ်လီၤဆဲးဘၣ်အဃိန့ၣ် နပာ်လုၢ်ပာ်ပှ့ၤနထံဖိကီၢ်ဖိကမျၢၢ်ဖိ အိၣ်ဧါတအိၣ်ဧါန့ၣ် ယတဲန့ၣ်ထဲန့ၣ်လီၤ. ယဆှၢန့ၢ်ယၤလၢသုးခိၣ်ယဲလးဒံး, ယကိးဖိတန့ၢ်ဘၣ်, ယကိးတဝီခံဝီညါ တဟါညါ ခဲအံၤန့ၣ် မုၢ်ကန့ၣ်, အဃိန့ၣ် ယအဲၣ်ဒိးသံကွၢ်သုးခိၣ်ယဲလး, ပှၤလွံၢ်ဂၤလၢကၠီၤလါထီၣ်ဖီတ့ၢ်ဃာ်န့ၣ် ဆဲးကျိးက့ၤညါဒီးကၠီၤလါထီၣ်တထံၣ်, မ့ၢ်ကၠီၤလါထီၣ်တဲဒီးယၤတထံၣ်, မ့ၢ်ပျၢ်လီၤက့ၤပှၤလွံၢ်ဂၤန့ၣ်, ပှၤလွံၢ်ဂၤလၢအဖီတ့ၢ်ဃာ်န့ၣ် ကဲပယီၤမးပှၤကညီလဲၣ် ယအဲၣ်ဒိးသံကွၢ်နၤ. သုတဲလၢ ကီၤလၤဖိဒိၣ်သံပှၤကညီ, တမ့ၢ်ကီၤလၤဖိဖီၣ်ဘၣ်. ကီၤလၤဖိမးတသ့ၣ်ညါဘၣ်. ကီၤလၤဖိအိၣ်တၢ်ကစၢ်ကျိာ်လီၤ. ပှၤလၢအဒိးသံတၢ်န့ၣ် ကၠီၤသူကၠီၤဝါဒုး ယတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ် ဘၣ်မနုၤဃိလၢတၢ်ဒံဘူကၠီၤဃါ ပယီၤအယၤသးဒိၣ်န့ၣ် ကဘၣ်ကိးလီၤသးလၢအယၤသး ဟဲလၢအယၤသးအဃိန့ၣ် ပတဲလၢအယၤသးလီၤမး. ဘၣ်ဆၣ်ကဲပယီၤတၢ်မဲာ်ချံ ဘၣ်မနုၤဃိဘၣ်ဟဲလၢ ပှၢ်ဒိၣ်ပှၢ်ယီၤ ဟဲလၢ ပှၤတအိၣ်တဆီဘၣ်လီၢ် ဟဲမၤလဲၣ် လၢကျဲဒ်လဲၣ် ယအဲၣ်ဒိးကးဝဲ ယတဲစ့စ့ပျီပျီလီၤအဃိန့ၣ်, တလံၣ်ဘၣ်, တလီဘၣ်, တဲပျီပျီလီၤ. တဲန့ၣ်ယၤ, ကၠီယ့, နဘုကတဲပျးနၤ, နတဲယၤလၢ နမ့ၢ်အဲၣ်ဒိးသ့ၣ်ညါနစုန့ၣ်, တဲယၤ နက့ၤလီၤ နနီၢ်ကစၢ်, နတဲယၤယၤန့ၣ်မ့ၢ်ဧါ, နစုဂ့ၤယစုဂ့ၤတလိၣ်, မဒုးနီၢ်ခါခါဘၣ်. ဘၣ်လဲၣ်. Hello. နမ့ၢ်တဟဲနုာ်လီၤစီၤဘ့ဘူဂၤလဲၣ်. ဒီးနဟဲကိးယၤဒီး ယကိးနၤဘှံးထံလီၤ. ဒီးနကိးယၤဖျါဒီး ယကိးနၤနထံၣ်ဘၣ် ဟးတဲကြီတဂ့ၤ. နဟဲနုာ်လီၤကွၢ်နလီၤတဲ ဟဲ ဟဲလၢ ဟဲဒံးခဲ ဟဲနုာ်လီၤ, ယတကိးအီၤဒီး အဝဲတဲလၢယကိးအီၤ, နလိၣ်ဟဲမၤဘံဘူယၤ, ယိၣ်တဲဒီးအိၣ်လၢတဒဲးလီၤဝံၤလီၤ ဟဲဒံးခဲဝဲ ဟဲဒံးခဲလီၤ ဟဲမၤဘံဘူယၤတဂ့ၤ. အဃိန့ၣ် ယတဲပျၢ်ပျၢ်စ့လီၤ. ဟဲဒံးခဲတအိၣ် ဟဲဒံးခဲလီၤ ဟဲမၤဘံဘူသးမးလဲၣ်. နဟဲတဲဆၢဒီးယၤဘၣ်. အဃိန့ၣ် ယဲယဒီးတဲလၢယကစၢ်ကျဲလီၤ, ယလဲၤကစၢ်ကျဲလီၤ. ယမၤလၢကစၢ်တၢ်မၤလီၤ. ယမၤကစၢ်န့ၣ်က့ တမ့ၢ်ယမၤယကစၢ်တဂၤဘၣ်. ယမၤသကိးဒီးတမှံတကိး အါဒံအါဂၤ, တမၤသကိးဒီး အဃိန့ၣ် တၢ်ခဲလၢာ်ခဲဆ့န့ၣ် ပအဲၣ်ဒိးတဲအီၤ, ပကဘၣ်မၤလၢပပှၤကလုာ်အဂီၢ်ဒ်လဲၣ်, ပဘၣ်ရဲၣ်ကျဲၤအီၤဒ်လဲၣ်န့ၣ်, တၢ်ဝဲန့ၣ်လီၤ. ခဲအံၤဒီး ပမ့ၢ်ကွၢ်က့ၤဒီး က့ၤဒီးလဲၤက့ၤဒီးတခါ လၢအဲၣ်စ့ဝါတဂၤအဂ့ၢ်န့ၣ် တၢ်သဘံၣ်သဘုၣ်ဟဲကဲထီၣ်ဒီဒူၣ်လံ. အဲၣ်စ့ဝါတဂၤန့ၣ် မ့ၢ်မတၤတဂၤ interview တဂၤလဲၣ်န့ၣ်, ယဲမူဂ့ၤ ယတသ့ၣ်ညါဘၣ်, ယထံၣ်အနီတဘျီအဃိန့ၣ် ပတဲဝဲလၢမူဂ့ၤမး ပှၤတဂၤလၢ interview အဲၣ်စ့ဝါန့ၣ် တဲကျုသးဘဲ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 န့ၣ်, လၢနီၢ်ဆၢတိၢ်ကျီန့ၣ် တဲသးဘဲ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 န့ၣ်မး, အဃိန့ၣ် အဲၣ်စ့ဝါန့ၣ်က့ ပှၤ interview တမျိုး, အဝဲတဲတမျိုး, ပှၤ interview အီၤ ပှၤသံကွၢ်တၢ်ကတိၤတထံၣ်လၢ အဝဲတဲထံၣ်လၢဒီရိဖးထီ အိၣ်ဒီးတဲ တဲတၢ်ကတိၤတဖျၢၣ်ဂ့ၤတဖျၢၣ်ဂ့ၤန့ၣ်, ယၤတဖျၢၣ်မးယၤလီၤ, အကၢ်ဒိၣ်ကၠိတဖျၢၣ်မးဒိၣ်ကၠိလီၤ. ယၤ ယမၤတၢ်အံၤပှၤကလုာ်ဟ့ၣ်လီၤသး ယကၠိတိၢ်ခီတိၢ် အဃိန့ၣ် လၢတီၢ်သးဖီခိၣ်န့ၣ် အဝဲတၢ်မူန့ၣ်ဒိၣ်စိဒိၣ်ထဲလဲၣ်န့ၣ် အဝဲ ပှၤဒုးဒ့ၣ်ဒီး တဲတၢ်ကတိၤလိတၢ်ခီပညီ ပအဲၣ်ဒိးတဲအပျီပျီစ့စ့လီၤ. တၢ်လၢသုးန့ၣ်ဘၣ်တဲဒ်သုးလီၤ. မ့ၢ်ပၢပြးဒုးကဘၣ်လဲၤသးပၢပြး, တၢ်လၢပၢပြးကဘၣ်တဲတၢ်အိၣ်ဒီးအဂ့ၢ်အဝီ, အဝဲဘၣ်တဲတၢ်အိၣ်တၢ်ကတိၤတၢ်ခီပညီ, တၢ်လၢသုးန့ၣ်တဲတၢ်ခီပညီတအိၣ်ဘၣ်. သုးန့ၣ်ဘၣ်တဲဒ်သုးလီၤ ပြးလီၤ. တဲစ့စ့လီၤန့ၣ် မ့ၢ်လၢပၢပြးဒုးဘၣ်တဲဒၣ်အဝဲ policy တမျိုးမး, မ့ၢ်လၢသုးဒုး တဲဒၣ် policy အိၣ်အတိၢ်အ quality အိၣ်ထဲလဲၣ်ထဲလဲၣ်န့ၣ် သုးန့ၣ်ဘၣ်လဲၤတဲဒ်သုးအလါလီၤ. ပှၤပအိၣ်လၢန့ၣ် ပတကဲသုးဘၣ်ဆၣ်က့ ဟးတြီၤဘၣ်ပှၤခံတဒိၣ်တဆံး ယဲန့ၣ်လီၤ. သုးတၢ်မၤလိမ့ၢ်တနံၤ ဂံၢ်ခီၣ်ထံးတၢ်မၤလိလၢပှဲၤဘၣ်ဆၣ်နာ်က့န့ၣ် 50-50 န့ၣ် ဒိးန့ၢ်ဘၣ်လံ. လိၣ်ကိၢ်နီတမံၤဘၣ် ဒီပုၢ်ဒီဝဲၢ် သရၣ်သမါမိၢ်ပၢ် သုးတၢ်သ့တၢ်ဘၣ်ဒုး တဒိၣ်ဆံး ဒိးန့ၢ်ဘၣ်လံ. တထီသုးတၢ်မၤလိဘၣ်နာ်က့ န့ၢ်ဘၣ်လံ. 50-50 န့ၣ် အဲၣ်စ့ဝါကဒုး တဲလီၤတၢ် အခီပညီလီၤ. ထံဖိကီၢ်ဖိ ဖိကမျၢၢ်ဖိအဲၣ်အီၤ ပှၤဟးတဲဖိစဲးလီၤ. အခဲပှၤ interview ဝဲ အတဲ 50-50 တဲဝဲမးတဘူၣ်လၢၤဘၣ် ဝဲဟးတဲဖိစဲး ဘျီတသ့ဘၣ်. တဲစ့လီၤ. အခဲအံၤန့ၣ် ပှၤကလုာ်ပှၤကညီဘၣ်ကီဘၣ်ခဲသုးက့လွံၢ်န့ၣ် ပတဲလၢ ပှၤတဂၤလၢ ဒိးသ့ပှၤ လွံၢ်ဂၤန့ၣ် အဟံၣ်ဖိဃီဖိ အဟံၣ်ဖိဃီဖိန့ၣ် ကဲပယီၤ ပယီၤ ပယီၤဟဲမၤမုာ်လၢလၢပှၢ်ကျါ ကစၢၢ်ကလိကျါ ဒီးပှၤတဲလၢ တၢ်တဂ့ၤန့ၣ် ဘၣ်ဘှီစဲလီၤ. ပှၤလၢတဲလီၤတၢ်ကစီၣ်ဘၣ်ဘှီစဲလီၤ. တၢ်ဂ့ၢ်ကဲထီၣ်သး တုၤလၢကဲထီၣ်သးဝံၤမး ပှၤမၢကဘှီစ့ ပဘှီစ့သ့လၢကျဲဒ်လဲၣ် ဆိကမိၣ်ကွၢ် ပယီၤလၢမၤမလဲၣ် ကစၢၢ်ကလိကျါ ပှၤမုၢ်သီထိကျါန့ၣ် လၢမၤလဲၣ်ပယီၤ ပယီၤလၢမၤမလဲၣ် ကစၢၢ်ကလိကျါန့ၣ် တၢ်ခွဲးတၢ်ယာ်အိၣ်လၢကလၢၤဧါ, ဆၢကတီၢ်ခဲအံၤတၢ်ဒုးတၢ်ယၤဆၢကတီၢ် တၢ်အ့ၣ်လိာ်ဆိးက့လိာ်သးဆၢကတီၢ် လၢမၤမလဲၣ် ယအဲၣ်ဒိးကကွၢ်, ပှၤမၢပတဲက့ၤဘၣ်ဃးတၢ်ဂ့ၢ်ဝဲန့ၣ် လၢသုတကဲသးယဲန့ၣ် ပှၤထံၣ်ကမၤဝဲဒၣ်ကီၢ်သူလ့ၤသုးမုၢ်ဒိၣ်လဲၤလဲၤလီၤခဲအံၤ ပထံပကီၢ်ပှၤကိးလၢကီၢ်သူလ့ၤဒီး ဘၣ်မနုၤကီၢ်သူလ့ၤတဖျၢၣ်န့ၣ် ပှၤကိးလၢ KTLA သုကတဲလၢ KTLA, KTLA န့ၣ် အခီပညီန့ၣ် သုနၢ်တပၢၢ်ဘၣ်ဟါ, သုမိၢ်တဆှၢသုလၢကၠိနီတတီၤဘၣ်ဟါ, ဆှၢဘၣ်သုလၢကၠိကွီၢ်နီတဘျီဘၣ်ဟါ, ဆိကမိၣ်ကွၢ် ပဝဲမး ပဘၣ်သးထီၣ်ကၠိလ့ၤကူာ်, ပမိၢ်ပပၢ်ဘၣ်သးဆှၢပှၤကၠိလ့ၤကူာ်, ပဘၣ်အိၣ်လၢ စံၣ်လၢထံခံပှၢ်ကၠိန့ၣ် ပဒိၣ်ဘၣ်ကၠိဘၣ်, ပဒိၣ်ဘၣ်ကီၢ်ဘၣ်. အဃိန့ၣ် ကီၢ်သူလ့ၤတဖျၢၣ်မး ပတသ့ၣ်ညါအခီပညီဘၣ်န့ၣ်, ယဲန့ၣ်က့ၤသ့ၣ်ညါလီၤယသးလီၤ အခီပညီတဘၣ် တၢ်တကဲန့ၣ် ယဃုသ့ၣ်ညါလၢ ကီၢ်သူလ့ၤန့ၣ် အခီပညီဒ်လဲၣ်. အဃိန့ၣ် အဝဲ ပသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲ KTLA န့ၣ် အခီပညီလဲၣ်န့ၣ် ယဃုသ့ၣ်ညါလၢ သရၣ်သမါ မိၢ်ပၢ်ပုၢ်ဝဲၢ်လၢ အဝဲမၤလိဘၣ်ဖျိထီၣ်ကၠိသ့ၣ်ညါတၢ်သ့ၣ်တဖၣ်န့ၣ် အဝဲတစဲးပၠးယၤ, ယနၢ်ပၢၢ်ဒီး K န့ၣ်အခီပညီလဲၣ်, T န့ၣ်အခီပညီလဲၣ်, L တဖျၢၣ်န့ၣ်အခီပညီလဲၣ်, A တဖျၢၣ်န့ၣ်အခီပညီလဲၣ်. တၢ်လၢကီၢ်ဒီး ပတဲလၢ K တဖျၢၣ်န့ၣ် အခီပညီန့ၣ် နစံးဖဲလၢအဝဲ နဒုးသီၣ်သ့အိၣ်ဘျၢမၠိ, T တဖျၢၣ်န့ၣ် အိၣ်ဘျၢမၠိ, T န့ၣ်နသူလၢ T E L သ့သ့, T A I သ့, T H O O သ့သ့, နကကွၢ်နကသူနသူသ့, L တဖျၢၣ်န့ၣ် နသူသ့အမၠိလီၤ, လဲသ့အိၣ်, လ့သ့အိၣ်, လဲသ့အိၣ်, လ့သ့အိၣ်, နကွၢ်နကသူ, နဒုးသီၣ်ခီပညီန့ၣ်တၢ်ဒူၣ်, A တဖျၢၣ်န့ၣ် အဲဖီအဲ နသူအသ့အမံၤမၠိ, F န့ၣ်က့ အခီပညီအိၣ်ဒီး A လီၤ, ယဲန့ၣ်လီၤမး. ဘၣ်ဆၣ်နာ်က့န့ၣ် ပဘၣ်ဂုာ်သ့ၣ်ညါမး, ဘၣ်ဂုာ်သ့ၣ်ညါ, ပကဲထီၣ်ခိၣ်နၢ်န့ၣ်, မ့ၢ် ပမ့ၢ်တဂုာ်သ့ၣ်ညါဘၣ်န့ၣ် ပတသ့ၣ်ညါတၢ်ဘၣ်ဒီး ပဘံၣ်လီၤမဲာ်ဒီးတဲတၢ်လီၤ. ဒ်သိးယဲနာ်က့န့ၣ် ယဂုာ်သ့ၣ်ညါတၢ်ဘၣ်အဃိန့ၣ် ယဘံၣ်လီၤမဲာ်ယကတဲတၢ်ယဲအံၤလီၤ. သုတူၢ်လိာ်သ့ဧါ. ပှၤလၢတူၢ်လိာ်မ့ၢ်သ့န့ၣ် လဲၤလၢ မ့ၢ်ဧါ, ဃိဃိန့ၣ် ကၠီယဲနပုၢ်တဲနၤ, သုးခိၣ်ယဲလး, သုးက့လွံၢ်သုးခိၣ်ယဲလး, တမ့ၢ်အိၣ်သုးက့ဃုအီၤမ့ၢ်သုးက့လွံၢ်လီၤ. အဃိန့ၣ် ဘၣ်ဒီးတဲသးပျီပျီစဲစဲလီၤ. ဖုတဘျုးဒီးတဲနၤ, ယဲလီၤ. နတဲနခးနပှၤကလုာ်ဘၣ်, နတဲနကဒုးမီၤစိရိၤ, သုးက့လွံၢ်တဘ့ၣ်န့ၣ် ဘၣ်ဃး KNLA ယတနၢ်ဟူဘၣ်လၢ ခးပယီၤ အမံၤဒိၣ်သးဒိၣ်ထီၣ်ပယီၤစခါ လီၤနီတဖျၢၣ်ဒံးဘၣ်. မ့မ့ၢ်ယဲန့ၣ် မၤသမံးခံဖျၢၣ်န့ၣ် အိၣ်ဒီးဘိးဒီး casino ကွဲၤထူဝ့ၢ် casino ဧါ လၢထီၣ်ကၠီပှၤ ဖိလ့အအဲၣ်နၤ casino ခါန့ၣ် မ့ၢ်အိၣ်ဒီးပယီၤ စခါမၤသမံးခံဖျၢၣ်န့ၣ် မ့ၢ်ပယီၤက့ၤလီၤဝံၤခဲအံၤ က့ၤလီၤဝံၤ casino န့ၣ် ဖျီဝံၤခဲလၢာ် ယံာ်ဒီးထံ ဖျီခဲလၢာ် အိၣ်တန့ၢ်လၢၤဘၣ်. ပယီၤစခါ ပယီၤသုးကလၢၤစခါဘၣ်ဒိဘၣ် မၤသမံးခံန့ၣ် မ့ၢ်ပယီၤက့ၤလီၤခဲလၢာ် က့ၤလီၤခဲလၢာ် နဟ့ၣ်ဖိ မ့ၢ်ပယီၤဒိၣ်န့ၣ်က့ၤလီၤကွံာ်ခဲလၢာ်, မ့ၢ်တက့ၤလီၤဘၣ် မ့ၢ်ဟဲပာ်လီၤကွံာ်တၢ်စုကဝဲၤခဲလၢာ်, ဒီးပယီၤဒိၣ်န့ၣ် ဆှၢထီၣ်ကွံာ်လၢယိၤကီၢ်န့ၣ် မ့ၢ်ဟးမၤက့ၤ နံၤယၢလၢယိၤကီၢ်န့ၣ်ဝံၤလီၤ. သုတဲသုအဲၣ်သုပှၤကလုာ် သုမၤသုပှၤကလုာ်အဂီၢ်မ့ၢ်ဧါ. ကယဲၢ်တဲဆၢက့ၤနပုၢ်ထံ, ပယီၤသုးကလၢၤတၢ်ဒိၣ်သုးက့လွံၢ်န့ၣ်, ပယီၤသုးကလၢၤလၢအိၣ်ဆီလီၤသးသုးက့လွံၢ်အဃိန့ၣ်, မ့ၢ်ပယီၤက့ၤလီၤခဲလၢာ်, တၢ်စုကဝဲၤမ့ၢ်ပာ်တ့ၢ်, က့ၤလီၤဝဲခဲလၢာ်ကစၢ်န့ၣ်, မ့ၢ်တက့ၤလီၤဘၣ်န့ၣ်, မၤက့ၤပာ်လီၤက့ၤတၢ်စုကဝဲၤဒူန့ၣ်, မ့ၢ်နုာ်လီၤလၢယိၤကီၢ်န့ၣ်, ကဲက့ၤအယၤသးလၢမၤနံၤကၢလၢယိၤကီၢ်န့ၣ် သုတၢ်ခွဲးတၢ်ယာ်အိၣ် သုဖီၣ်တၢ်စုကဝဲၤ သုတဲအီၤပၢလီၤ. ပယီၤခဲအံၤန့ၣ် ပတဲပျီပျီစ့လီၤဝဲန့ၣ်, တဲတၢ်လံၣ်တၢ်လီဘၣ်, တဲတၢ်မ့ၢ်တၢ်တီ. မ့ၢ်ပယီၤက့ၤလီၤခဲလၢာ်, မ့ၢ်တက့ၤလီၤဘၣ် မ့ၢ်ဟဲက့ၤပာ်လီၤက့ၤတၢ်စုကဝဲၤခဲလၢာ်ဖဲ သုးက့လွံၢ်တဘ့ၣ်န့ၣ် ဟီၣ်ကဝီၤန့ၣ် ပယီၤန့ၣ် ဆှၢလီၤကွံာ်လၢယိၤကီၢ်န့ၣ် မ့ၢ်က့ၤမၤနံၤကၢန့ၣ်, မ့ၢ်ကွၢ်လၢကလၤန့ၣ် တိခိၣ်တိထဲန့ၣ် ဘၣ်မနုၤဃိလၢသုးက့လွံၢ်တဘ့ၣ်လဲၣ်, ပယီၤကဘၣ်ဒိၣ်စိလဲၣ်. ပယီၤဒိၣ်စိတကးဘၣ်, အခဲအံၤ လါထီၣ်ခူၣ်ဒီးထူခူၣ်ဒီးလွဲလၢ မလ လ့ကဘျၣ်န့ၣ် ဖဲလဲၣ်, ကၠီယ့လး, ယကိးနၤလၢကၠီယ့လးန့ၣ်, ကိးနၤသုးခိၣ်ဒီး အကျဲတအိၣ်လၢၤဘၣ်. ဘၣ်မနုၤဃိလၢအပူၤကွံာ်နကဲသုးခိၣ်, နက့ၤလၢဝ့ၢ်လီၤလၢပယီၤကျါဝံၤဘျီဒီး, တမ့ၢ်လၢ ပပာ်နၤသုးခိၣ်နာ်က့ၤက့ၤလၢခံန့ၣ် အဝဲ, ယမ့ၢ်တဲလၢလၢာ်န့ၣ် လီၤရိန့ၣ် အဝဲ သ့မ့ၢ်ပယူၤသးတအိၣ်လၢၤဘၣ်မး, တၢ်န့ၣ်ကဲဒီး အဝဲပတဲလၢ ပှၤဟ့ၣ်လီၤ ပှၤကညီကိးဂၤ ပှၤက့ၤမၤတၢ်ကပီၤဒီးပယီၤမး, မၤတၢ်မုာ်တၢ်ခုၣ်မး, က့ၤဒိးအါသးအဃိန့ၣ်, ယဘၣ်သ့ၣ်ဒီးလၢဝဲလီၢ်ခိၣ်သ့ၣ်န့ၣ် ဒိၣ်နမံၤဒိၣ်လၢၤဘၣ်, ဒိၣ်လၢၤဘၣ်. အဃိန့ၣ် ယအဲၣ်ဒိးတဲနၤပျီပျီစ့စ့ယဲန့ၣ်လီၤ. နမ့ၢ်အဲၣ်ဒိးသ့ၣ်ညါဒိၣ်စိဒိၣ်ကမီၤယဲန့ၣ်ဟီန့ၣ်, နမ့ၢ်သ့ၣ်ညါလၢနမူဒါတၢ်ဖံးတၢ်မၤအိၣ်ဒံး လၢ ကီၢ်သူလ့ၤ သုးမုၢ်ဒိၣ်တဂၤအန့ၣ်န့ၣ် နတၢ်ခွဲးတၢ်ယာ်အိၣ်လီၤလၢနကဘၣ်တဲဒၣ် လၢပနီၢ်ဆံးကခါလီၤ. ပယီၤမ့ၢ်ဟဲလီၤန့ၣ် ပယီၤကးလီၤ. ကီၢ်သူလ့ၤစံးလဲၣ်, ဟ့ၣ်အီၤ ကီၢ်သူလ့ၤ ငပှ့စံးလဲၣ်, ကီၢ်သူလ့ၤငပှ့စံးလဲၣ်, ပယီၤန့ၣ်ကးလီၤ. ပယီၤတကးဘၣ် KNU စဲးသးစံးလဲၣ်, ပယီၤတကးနီတဘျီဘၣ်. KNLA စဲးသးစံးလဲၣ်န့ၣ် ပယီၤတကးနီတဘျီဘၣ်. အဃိန့ၣ် သုဘၣ်သ့ၣ်ညါ ပယီၤကးဒီးကီၢ်သူလ့ၤလီၤ. အဃိန့ၣ် ကီၢ်သူလ့ၤန့ၣ် number one လီၤ. မ့ၢ်ပယီၤကစၢ်န့ၣ် KNLA စဲးသးန့ၣ် KNU စဲးသးန့ၣ် ပနၢ်ဟူနီတဘျီဘၣ်. နၢ်ဟူဖဲပစူး ဖဲတယံာ်ဘၣ်အံၤလီၤ. ဖဲ 97, 98, 99 န့ၣ် ပတနၢ်ဟူဒံးဘၣ် KNU စဲးသး KNLA စဲးသး ပယီၤတကးဒံးဘၣ်. မ့ၢ်စဲးသး စဲးသး ယကိးပယီၤတလီၤဘၣ်ယဲ တဲပျီပျီစ့စ့လီၤ. ပယီၤတကးဒံးဘၣ် ပယီၤကးလၢကီၢ်သူလ့ၤလီၤ. KNU KNLA န့ၣ် ပဟဲနၢ်ဟူဘၣ်က့ၤဖဲ ယဲယမ့ၢ်စ့လၢလၢ ဖဲယဟဲကီၢ်ချၢ 2008, 2009 လီၤ KNU န့ၣ် ယဟဲနၢ်ဟူဘၣ်က့ၤဖဲအံၤလီၤ. မ့ၢ်တဲလၢလၢာ်န့ၣ် ရှဲရှဲဖိလီၤ. အဝဲန့ၣ် ဘၣ်သူၣ်ဘၣ်သး ဒီပုၢ်ဒီဝဲၢ် မိၢ်ပၢ်သရၣ်သမါကိးဂၤဒဲး, တမ့ၢ်ပတဲဆါ အဝဲပသုးမုၢ်သံၣ်ဘိတမ့ၢ်ဘၣ်မး, ပအဲၣ်ဒိးတဲက့ၤခိၣ်နၢ်သ့ၣ်တဖၣ်လၢအဂဲၤဆၢထၢၣ်မၤတၢ် လၢကျဲတဘၣ်ဘၣ် လၢကျဲဒ်လဲၣ်န့ၣ် ပအဲၣ်ဒိးတဲက့ၤဒ်န့ၣ် ပအဲၣ်ဒိးက့ၤတဲကျဲဒ်န့ၣ်, ကဲ ယကတဲပျးက့ၤသုဒီး လၢခံကတၢၢ်တဘျီဒီး ဘၣ်သူၣ်ဘၣ်သး သုးက့လွံၢ်တၢ်ကဲထီၣ်သးန့ၣ် တ ပဘၣ်စံးဒီးပယီၤန့ၣ် ပသုးခိၣ်ကၠီပျၢ်န့ၣ် အသံလံ. ပယီၤထီတပှၢ်န့ၣ် သုးခိၣ်ကၠီပျၢ် ကျဲမုၢ်ထံအဂီၢ် သုးခိၣ်ကၠီပျၢ်ခီၣ်ထိပြး, ပယီၤထီမးတန့ၢ်ဘၣ်. တုၤဒၣ်လဲာ်လၢပယီၤတဲဝဲ မီၤဖိက့တၢ်ဒုး, မၤနၢၤပျီတၢ်ဒုး, ထုးဖးဝ့ကၠိတၢ်ဒုး, ထီၣ်န့ၢ်ခဲလၢာ်လီၤ. ဒီးသုးက့လွံၢ် ကီၢ်ရ့ၣ် ပယီၤထီၣ်န့ၢ်, ဘၣ်ဆၣ်သနာ်က့န့ၣ် ဘၣ်ဃးအဲၣ်အဲၣ်ဟီၣ်ကဝီၤကျဲမုၢ်ထံးန့ၣ် ပယီၤ သုးရ့ၣ် 12 ဟီၣ်ကဝီၤတဘ့ၣ်လီၤ. ပယီၤထီၣ်တန့ၢ်ဘၣ်န့ၣ် လၢကျဲဒ်လဲၣ်. သုးခိၣ်ကၠီပျၢ်န့ၣ် ဆၢထၢၣ်ဒီးပျးပျးတဲာ်တဲာ်ပျုၢ်ပျုၢ်အဃိန့ၣ် ပှၤကူအီၤဒ်လဲၣ်န့ၣ် သုးခိၣ်ကၠီပျၢ်န့ၣ် ဘျးက့ၤအတခွါ လၢပယီၤကွဲၤထူဝ့ၣ်ငါလီၤဝဲ အတခွါန့ၣ် စ့ပယီၤအကလီၢ် 70, စ့ပယီၤအကလီၢ် 70 အခါန့ၣ် စ့ပယီၤအကလီၢ် 70 န့ၣ် နကဲဒၣ်သဲထ့လီၤ အခါန့ၣ် သဲထ့, နစ့ပယီၤဖးမ့ၢ်အိၣ်ဖးတကလီၢ်န့ၣ် ပှၤကိးနၤ ပှၤဒိၣ်ကျိၣ်တစ့ အခါန့ၣ် စ့ပယီၤမ့ၢ်အိၣ်တကလီၢ်လၢနစုပူၤန့ၣ် ပှၤကိးနၤ နကဲပှၤကညီတဂၤလၢနအိၣ်ဒီးဒိၣ်ကျိၣ်တစ့ အကလီၢ် 70 န့ၣ် ပှၤပာ်နၤလၢသဲထ့အခါန့ၣ် အဃိန့ၣ် သုးခိၣ်ကၠီပျၢ်န့ၣ် ကွဲၤထူဝ့ၣ် ဒီးပယီၤအတၢ်ရဲၣ်ကျဲၤန့ၣ် ငါလီၤဝဲတခွါလၢလဲၤကဲဝဲသုးခိၣ်ကၠီပျၢ် bodyguard နီၤ ကနၣ်မ့ၢ်စ့ၢ်နီၤ, ကွဲၤထူဝ့ၣ်ငါလီၤဝဲ သုးခိၣ်ကၠီပျၢ် အတခွါ လဲၤကဲန့ၣ်သုးခိၣ်ကၠီပျၢ် bodyguard သုးခိၣ်ကၠီပျၢ်တခွါဝဲလီၤ. ကွဲၤထူဝ့ၣ်ငါလီၤဝဲတစ့အကလီၢ် 70 န့ၣ်, စ့အကလီၢ် 70 န့ၣ်န့ၣ် နသူအီၤသ့ဒ်လဲၣ်. နပှ့ၤကါန့ၣ် နပှ့ၤစကၢန့ၣ် တ့ဟံၣ်ဖးဒိၣ်န့ၣ် နပှ့ၤဟီၣ်ခိၣ်ကလီဖးလၢဖးကံဒ် အဃိန့ၣ် ကျိၣ်စ့န့ၣ် ဟီၣ်ခိၣ်ချၢန့ၣ် ကျိၣ်စ့န့ၣ် မ့ၢ်ကစၢ်ယွၤခံဂၤတဂၤ ဆိကမိၣ်ကွၢ်ဒီပုၢ်ဒီဝဲၢ် မုၣ်ခွါမးတသ့ၣ်ညါလီၤသးဘၣ်, ထံၣ်လီၤစ့မ့ၢ်န့ၣ် မၤလီၤသးသးသိလီၤ. ဝဲ အဲၣ်ဒိးတဲဒ်န့ၣ် အဃိန့ၣ် ဘၣ်သူၣ်ဘၣ်သးကိးဂၤဒဲး ဘၣ်ဃးလၢကျိၣ်စ့န့ၣ် အ power ဆူၣ်ထဲလဲၣ်ထဲလဲၣ် အစိကမီၤဆူၣ်ထဲလဲၣ်ထဲလဲၣ်န့ၣ် ကစၢ်ယွၤခံဂၤတဂၤ ဘၣ်သူၣ်ဘၣ်သးအီၤန့ၣ် အဃိန့ၣ် တၢ်ခဲလၢာ်ခဲဆ့န့ၣ် ဘၣ်သ့ၣ်ညါပျီပျီစဲးစဲး, ပဘၣ်သ့ၣ်ညါပျီပျီစဲးစဲး အဃိန့ၣ် ကၢ်ဒီးဖဲ သုးခိၣ်ကၠီပျၢ်န့ၣ် အီၣ်ဘၣ်ကသံၣ်ဘုၣ်ကသီဘုၣ်ဝံၤ ပကဲတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်ဘျီန့ၣ် ဝံသးတဘျီလၢၤဘၣ်အဃိန့ၣ် အကၢ်သံဘျီန့ၣ် သုးရ့ၣ် 12 ဟီၣ်ကဝီၤကစၢၢ်ဒိၣ်ကီၢ်ဆၣ်န့ၣ် လီၤဒၣ်ရဲၣ် လီၤဒၣ်ရဲၣ်လီၤ. ပယီၤမးတလိၣ်ထီၣ်လၢၤဘၣ်. ဖဲသုးခိၣ်ကၠီပျၢ်တချုးသံဘၣ်ဆၢကတီၢ် ယကတဲသု သုးခိၣ်ကၠီပျၢ် history အဃိန့ၣ် ပမ့ၢ်ကဲဒၣ်ဟံၣ်ဖိဃီဖိန့ၣ် လီၤကွဲးက့ၤ အဖိမုၣ်ဂ့ၤ အဖိခွါဂ့ၤ ကလဲၤကွဲးက့ၤအပၢ် history ကိးဂၤဒဲး, အဖိခွါခံဂၤ အဖိမုၣ်ခံဂၤ သုးခိၣ်ကၠီပျၢ်န့ၣ် အဖိလွံၢ်ဂၤလီၤ. အပိာ်မုၣ်ခံဂၤ ပိာ်ခွါခံဂၤ မ့ၢ်ကွဲးက့ၤအပၢ် history န့ၣ် ဖးနၢလံသုဘၣ်. အပၢ်န့ၣ်မ့ၢ်ပှၤဒ်လဲၣ်န့ၣ် လၢအဝဲသ့ၣ်အနီၢ်ဆံးခါန့ၣ်မ့ၢ်ပှၤဒ်လဲၣ်န့ၣ် ဖးနၢလီၤ. အန့ၣ်ပပာ်လုၢ်ပာ်ပှ့ၤအီၤ ရှဲရှဲပျီပျီ သ့သုးခိၣ်ကၠီပျၢ်န့ၣ် မ့ၢ်ဝဲ hero ပှၤဒူပှၤဃိၤ လၢထံကီၢ်ဒီးပှၤကလုာ်အဂီၢ် ပပာ်အီၤသ့, အသဲကၢ်တဖီဘၣ်, အတယီၤကဒါဘၣ်, အတဒိးအါလိာ်သးဒီးပှၤဂၤစုမူနီတဂၤဘၣ်. တလီၤဂာ်အဲၣ်စ့ဝါဖးသီခါ ကၠီနီၤအဲၣ်ဘၣ်, ရှဲရှဲလီၤဝဲန့ၣ် မ့ၢ်မုၢ်ဃိသုးခိၣ်ကၠီပျၢ်တဂၤန့ၣ် ဟ့ၣ်လီၤသးပတီၢ်ထဲ မုၢ်နံၤခံကတၢၢ် history တအိၣ်တီၢ်လၢၤ, အတၢ်စံၣ်စိၤတဲစိၤပှၤတကွဲးက့ၤဘၣ်လဲၣ်. ဆိကမိၣ်ကွၢ်, ကွဲးက့ၤသု ခိၣ်နၢ်သုးက့လွံၢ်ခိၣ်နၢ်သ့ၣ်တဖၣ်ကိးဂၤဒဲး, ဒီးဆှၢထီၣ်သု တီၢ်ထီၣ်သု လီၢ်ခၢၣ်သး နကွဲးထူဝ့လၢမၤလီၤမၢ်ဘၣ်လဲၣ်, ယအဲၣ်ဒိးကးဝဲကွဲးထူဝ့, နကွဲးထူဝ့အဲၣ်ဒိးကွဲးထါအကစၢ် history ဂ့ၤလဲၣ်လဲၣ်လီၤ, အမျိုးဂ့ၤလဲၣ်လဲၣ်လီၤ. အဃိန့ၣ်ယအဲၣ်ဒိးတဲန့ၣ်လီၤ. အဃိန့ၣ်ခဲလၢာ်ခဲဆ့န့ၣ် အဝဲ တၢ်ဂ့ၤအိၣ်ဒီး တၢ်ဘၣ်အိၣ်လီၤ, တၢ်ဘၣ်အိၣ်ဒီးတၢ်ဂ့ၤအိၣ်လီၤ. အဃိန့ၣ် ပအဲၣ်ဒိးတဲသကိးတၢ်လၢတဲတၢ်ကွံတၢ်ဃူတၢ်ဖိး အဃိန့ၣ် ခီဖျိတၢ်ဂ့ၢ်ဝဲပှၤဟဲကးယၤဂ့ၤအါအဃိန့ၣ် အနီၢ်န့ၣ် ယတအဲၣ်ဒိးတဲဘၣ်, ယတအဲၣ်ဒိးတဲတၢ်လၢပှၤကညီကဒဲဒဲ တၢ်အ့ၣ်လိာ်ဆိးက့ဘၣ်အဃိန့ၣ် သ့ၣ်ဒိးစ့လီၤက့ၤသးလၢတၢ်ဂ့ၢ်ယဲလဲၣ်န့ၣ် ပှၤလၢ မၢတၢ်ပၢဆှၢမၢလၢပှၤကလုာ်ဂီၢ်ဒီးက့ၤဒိးအသးပယီၤစုပူၤန့ၣ် ပတပာ်လၢ hero ဘၣ်. နၢ်ပၢၢ်က့ၤ နၢ်သ့လီၤန့ၣ် တမ့ၢ်တၢ်နီတမံၤဘၣ်. ဒီးပတဟ့ၣ်ယၤအစုလၢပှၤဒ်န့ၣ် အအိၣ်မူယါန့ၣ်ဘျီ ပကဟ့ၣ်အီၤတၢ်မနုၤလၢအဂီၢ်အကျဲတအိၣ်နီတဘိဘၣ်. အဃိန့ၣ်ရှဲရှဲလီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် ပာ်သူၣ်ပာ်သး တၢ်ဘျုးတၢ်ဝဲၢ်မိၢ်ပၢ်သရၣ်သမါ, မ့ၢ်ယတဲန့ၣ်ဘၣ် ကမၣ်, နာ်က့ယတဲန့ၣ် ယတဲဒၣ်သုးက့လွံၢ်, ဒီးဘၣ်ထွဲဒီးအဲၣ်စ့ဝါ, အဲၣ်စ့ဝါန့ၣ် ယတဲတထံၣ်ခံထံၣ်လီၤ. ဘၣ်ဃးသုးက့လွံၢ် ဟီၣ်ကဝီၤတဘ့ၣ် အတၢ်အိၣ်သးဒ်န့ၣ်လီၤ. တၢ်ခဲလၢာ်ခဲဆ့န့ၣ် မၤလၢတၢ်ဂ့ၤလီၤနီၤ. အဃိန့ၣ် ယတဲဒၣ်အါလံ, ဒီးဖးယံာ်လံ, ဒီးဝံသးစူၤမိၢ်ပၢ်သရၣ်သမါနီၤ, ယတဲဒၣ်မ့ၢ်ကမၣ်, ဒီးမ့ၢ်တလိၣ်ဘၣ်ဝံသးစူၤယၤ, ဃ့ဝံသးစူၤသုကိးဂၤဒဲးလီၤနီၤ, လၢတၢ်ယူးယီၣ်ပာ်ကဲအါကိးဂၤဒဲး ဃ့ဝံသးစူၤသုကိးဂၤဒဲးလီၤနီၤ. အဃိန့ၣ် ဟဲခီဖျိသးလၢဖုတဘျုးနီၤ, ဖုတဘျုးဒီး မ့ၢ်တကဲသုးဘၣ်ဆၣ်နာ်က့ ဖဲ လၢခီဖျိဝဲတလီၢ်, မၤဘၣ်ဝဲတလီၢ်, သ့ၣ်ညါတလီၢ်ဒီး ကစ့ပျၢ်လိာ်သး သ့အပတီၢ်ထဲလီၤ. အဃိန့ၣ် စ့ပျၢ်သု တဘၣ် number one လီၤ, တၢတခါ, တဘၣ်တၢတဘၣ်လီၤ, ယကစ့ပျၢ်သု, တဲပျၢ်သု, သုးက့လွံၢ်တၢ်အိၣ်သးန့ၣ် လၢခံန့ၣ် ယကစ့ပျၢ်သုကအါဒံး, ကွ့ၢ်ကွ့ၢ်ဒံး, လၢယလဲၤခီဖျိဘၣ် လၢယတူၢ်ဘၣ်လၢသုးက့လွံၢ်အဃိန့ၣ် ယကစ့အါဒံးလၢခံဒီး အိၣ်ဒံး, အဝဲပတဲလၢ မ့မ့ၢ်တဲလၢ ဒ်သိးယ FS Karen History တဲဝဲန့ၣ်ဝဲ, တၢ်လၢ ဇာလၢန့ၣ်, တၢ်လၢအဝဲ history န့ၣ် ပှၤတဲန့ၣ် အိၣ်အမျိုးလီၤ, အဝဲတဲဝဲအိၣ်ဒၣ်ကိးတၢ ကိးခံ ကိးသၢ ကိးလွံၢ် ကိးယဲၢ်နီၤ, ဖုတဘျုးကတဲဒၣ်ကိးတၢဒံးလီၤ. လၢခံန့ၣ် ဖုတဘျုးကတဲဒၣ်ကိးခံ, လၢအကိးခံမ့ၢ်ဝံၤကတဲအကိးသၢ, ကိးသၢတုၤလၢ သ့ၣ်ညါကလၢတုၤဖဲလဲၣ်ဒီးတသ့ၣ်ညါ, တုၤလၢအကိး 10 20 30 သ့သ့လီၤ. မ်ယွၤဆိၣ်ဂ့ၤသုဝဲကိးဂၤဒဲးလီၤ. ယူးယီၣ်ပာ်ကဲမိၢ်ပၢ်သရၣ်သမါကိးဂၤဒဲးနီၤ, ဖုတဘျုးတၢ်စံးတၢ်ကတိၤအါထံအါမီအကျါဒီး ဘၣ်သ့ၣ်သ့ၣ် အဝဲ အကမၣ်ကအိၣ်, အကမၣ်ကအိၣ်ဘၣ် အကမၣ်ဝဲလီၤ, ကမၣ်အိၣ်လီၤ, အဘၣ်ဒီးကအိၣ် အကမၣ်ဒီးအိၣ်, အဃိန့ၣ်တၢ်ခဲလၢာ်ခဲဆ့ ပှၤလၢအကွၢ်တၢ်ဒီးဒိကနၣ်တၢ်သ့ၣ်တဖၣ် အဝဲ ပပှဲၤထံနီၤဖးအီၤ, ဒီးဘၣ်သူၣ်ဘၣ်သးအီၤ, ဒီးယတၢ်တဲအံၤန့ၣ် သုမ့ၢ်ဘၣ်သးသုစဲန့ၣ်သ့လီၤ. ပှၤလၢအဲၣ်ဒိးန့ၢ်အီၤဒ်လဲၣ်န့ၣ် သုန့ၢ်အီၤသ့လီၤ. ယဲဒုးယတဲစ့ၢ်ကီးလီၤ. တမ့ၢ်သုးခိၣ်ယဲလၢ တဲယၤလၢယၤယမၤအီၤ YouTube မတၤ ယ YouTube တအိၣ်ဘၣ်, အိၣ်ဒီးယတဲလဲၣ် ယလဲၤယတန့ၢ်အီၤက့ဘၣ်, ဒီးယသးတမုာ်ယတဲ တၢ်လၢထံဖိကီၢ်ဖိကမျၢၢ်ဖိတူၢ်ဘၣ် သုးမုၢ်သံၣ်ဘိန့ၣ်ကလၢအတၢ်တူၢ်ဘၣ်အံၤန့ၣ် တအိၣ်အတမုာ်ဘၣ် အိၣ်ဒီဒူၣ်ဃိယတဲ, ပှၤလၢဘၣ်သးဒီး သုစဲန့ၢ်အီၤသ့ သုန့ၢ်န့ၢ်အီၤသ့လီၤ. ဒီးယတတြီသုဘၣ်, သုဖိလီၤယဟ့ၣ်သုတၢ်ခွဲးတၢ်ယာ်လီၤ. တၢ်ဂ့ၢ်ကီတအိၣ်ဘၣ်, သုမ့ၢ်တၢ်ဖိလီၤသု YouTube သုဖိလီၤသ့လီၤ ယတတဲသုဘၣ် မ့ၢ်မုၢ်ဃိလၢယဲယ YouTube တအိၣ်ဘၣ် ယတမၤ YouTube ဘၣ် ယတမုၢ်တကိးတဲယၤမၤ YouTube, ဒီးယမၤ YouTube န့ၣ် အဝဲဘၣ်သ့ၣ်အတလိၣ်ဘၣ်ဒီး ယတဲဒၣ်တလိၣ်ဃီဘၣ် ယဲဘျီဒီး ယဒွးလၢဒီးပှၤ ဒီး လၢယကီၢ်ယမၤမး YouTube ယမၤယတတဲတၢ်ဘၣ် ယမၤတဘၣ်ဘၣ်အဃိန့ၣ် ယတမၤနီတဘျီအဃိန့ၣ် ယဒွးယမၤတဘၣ်အဃိန့ၣ် ယတမၤဘၣ်. ဒီးယအိၣ်ဒီးယတဲလဲၣ် ဒီး အဝဲ ယအဲၣ်ဒိးစံးပၠးက့ၤသု လၢတၢ်အိၣ်သးလၢ တဂၤတဂၤ ပတၢ်လဲၤခီဖျိတဂၤတဂၤ ပတၢ်အိၣ်မူ ဒီးပှၤအါဂၤအတၢ်အိၣ်မူ ပှၤအါဂၤအတၢ်လဲၤခီဖျိ ပှၤတဂၤအတၢ်တူၢ်ဘၣ် ဒ်သိးယတဲသုးခိၣ်ယဲလၢအတၢ်အိၣ်မူအတၢ်လဲၤခီဖျိ ယတဲအီၤန့ၣ် မ့ၢ်လၢအပူၤကွံာ်မ့ၢ်ခိၣ်နၢ်တဂၤလၢကနၣ်လုၢ်ဒိၣ်ပှ့ၤဒိၣ် အဃိန့ၣ်မုၢ်နံၤခံဒီးကဲသးအံၤလီၤ အဃိန့ၣ် ပဘၣ်တဲအီၤ ပဘၣ်တဲအီၤ ဒ်သိးသုးခိၣ်စီၤပျၢ်န့ၣ် မ့ၢ်ပပာ်အီၤလၢသုးမုၢ်ဒိၣ်ဟ့ၣ်ရိၣ်တဂၤ လၢပတဲလၢ ဒ်သိး အဝဲ မူဒီတဲဝဲ ပကၠီမူဒီတဲဝဲလၢ သုးခိၣ်ဘဲဒူလး, ပကိးသုးခိၣ်ဘဲဒူလး, တၢ်လၢဘဲဒူလးန့ၣ် မ့ၢ်ဝဲဒၣ်ပှဲၤထံလဲၣ်န့ၣ် အခီပညီအိၣ်ဝဲခဲလၢာ်လီၤ. အဃိန့ၣ် ဘၣ်ပာ်သူၣ်ပာ်သး ပာ်လုၢ်ပာ်ပှ့ၤလိာ်သးကိးဂၤဒဲး. တၢ်ခဲလၢာ်ခဲဆ့ ယွၤဆိၣ်ဂ့ၤသု, မၤန့ၢ်အီၣ်ကဲဘူးဒံးဘူးဒါ မိၢ်ပၢ်သရၣ်သမါနီၤ, မ့ၢ်ဖုတဘျုးအတၢ်ဆိၣ်ဂ့ၤဆိၣ်ဝါသု လၢဆၢကတီၢ်ဒီးဂီၤနၣ်ရံၣ်ညါလီၤ. တၢ်ဘျုးလီၤ. ယွၤဆိၣ်ဂ့ၤ ထံသးလၢခံ